ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါဒီး ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကအိၣ်ဝဲဒၣ်ခံပတီၢ်, ဒီးတၢ်ကစီၣ်တၢတခါန့ၣ် ပသ့ၣ်ညါဝဲဒၣ်လၢ တၢ်ဂ့ၢ်တခါလၢဘၣ်တၢ်ကွဲးလီၤဝဲဒၣ်လၢ sorry, DMSC နီၤ, DAWER ခီပညီ DMSC ဒဝဲၢ်မ့ၢ်နီၤ, ခီပညီလၢမ့ၢ်ဝဲဒၣ် အဝဲဒၣ်ဘျံးဒဝဲၢ်နီၤ, အဝဲဒၣ် ဖးအဝဲဒၣ်ကမံးတံာ်တဖၣ်မ့ၢ်နီၤ, တၢ်ပာ်ဖျါတခါ ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်အီၤဒ်န့ၣ် တဲဝဲဒၣ်လၢ တၢ်သ့ၣ်ညါဝဲဒၣ်လၢ အဝဲဒၣ် KTLA လၢအဟူးဂဲၤဝဲဒၣ်လၢ အဝဲကီၢ်သူလ့ၤ army မ့ၢ်နီၤ, KTLA လၢအဟူးဂဲၤဝဲဒၣ်လၢဘျံးဒဝဲၢ်ကီၢ်ရ့ၣ်အပူၤ လၢဘၣ်တၢ်သ့ၣ်ညါဝဲလၢ စးကစီအသုးရ့ၣ်, စးကစီအသုးက့ အသုးရ့ၣ်အပှၤသ့ၣ်တဖၣ်န့ၣ် အသုးရ့ၣ်သၢမ့ၢ်နီၤ, အပှၤန့ၣ်မၤသံဝဲဒၣ်ကမျၢၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဖျါထီၣ်ဝဲဒၣ်တၢ်ဂ့ၢ်အဃိန့ၣ် အဝဲသ့ၣ်ပာ်လီၤ အဝဲဘၣ်တၢ်ပာ်ဖျါထီၣ်ဝဲဒၣ်လၢ အဝဲဒၣ်ဒဝဲၢ်သဘ့ၣ်ကီၢ်မတံၤ အဝဲဒၣ် တၢ်ကစီၣ်ဝဲဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်တခါအံၤမ့ၢ်နီၤ. အဃိန့ၣ် ပကတဲသကိးဝဲတၢ်ဂ့ၢ်တခါတခါနီၤ, အဝဲ တခါဒီးတၢ်ကစီၣ်ခံခါတခါဒ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤ လၢမ့ၢ်ဝဲဒၣ်မ့ၢ်အီၤလဲၣ်တဲဝဲဒၣ်နီၤ, ကလုာ်ဒူၣ်ဖီၣ်စုကဝဲၤကရူၢ်ကရၢသ့ၣ်တဖၣ် မ့ၢ်ဖီၣ်စုကဝဲၤဒီးဃ့ထီၣ်နီၢ်ကစၢ်တၢ်လိၣ်ဘၣ်န့ၣ် တမ့ၢ်လၢအန့ၢ်ကသ့ဘၣ် တဲဝဲဒၣ်မ့ၢ်နီၤ. ခီပညီ မ့ၢ်ဖီၣ်စုကဝဲၤ မ့ၢ် ခီပညီမ့ၢ်ပာ်လီၤစုကဝဲၤမးသ့နီၤ, အဲၣ်ဒိးတဲဝဲဒ်န့ၣ်မ့ၢ်နီၤ. အဃိသတးဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ တၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါန့ၣ် ကွဲးလီၤဝဲဒၣ်ဒ်အံၤနီၤ, တနီသရံၣ်ကီၢ်ခီဒိၣ်နီၤ ဟီၣ်ကဝီၤလၢမ့ၢ်ဝဲဒၣ်ဘျံးဒဝဲၢ်ကီၢ်ရ့ၣ်အပူၤ လၢဘၣ်တၢ်သ့ၣ်ညါဝဲဒၣ်လၢအဝဲ KNU အဝဲဒၣ်ဘျံးဒဝဲၢ်ကီၢ်ရ့ၣ် KNLA သုးက့လွံၢ်တၢ်ပၢဟီၣ်ကဝီၤဖဲန့ၣ်မ့ၢ်နီၤ. အဝဲဒၣ်ပှၤဖီၣ်စုကဝဲၤကရၢလၢအဟူးဂဲၤ လၢအမ့ၢ်ဝဲဒၣ် KTLA လၢအမ့ၢ်ဝဲဒၣ်စးကစီသုးက့ အစုဒုၣ်စုတီၤအဖီလာ်အပှၤတဖၣ်နီၤ ဖီၣ်ဝဲဒၣ်ပှၤကမျၢၢ်သၢဂၤဒီးမၤသံကွံာ်ဝဲဒၣ်အဃိ တၢ်ဂ့ၢ်အံၤမ့ၢ်တၢ်လၢ တၢ်မၤလၢ တၢ်မၤတလၢကွံာ်အခၢၣ်ဒီး အိၣ်ဒီးတၢ်အုၣ်ကီၤသးအတၢ်ဂ့ၢ်တၢ်ကျိၤ တၢ်ဂီၤတၢ်ဖီၣ်လီၤတံၢ်လီၤဆဲးနီၤ, တၢ်ဂီၤတၢ်ဖီၣ်လီၤတံၢ်လီၤဆဲးလီၤန့ၣ် ဒဝဲၢ်သဘ့ၣ်ကီၢ်မတံၤ လၢအမ့ၢ်ဝဲဒၣ် DMSC ဒဝဲၢ် ထုးထီၣ်ပာ်ဖျါဝဲဒၣ်တၢ်ဂ့ၢ်တခါအံၤဖဲ လါအီးကထိဘၢၣ် 15 သီ 2024 အနံၤန့ၣ်လီၤ. တဲဝဲဒၣ် တၢ်ပာ်ဖျါအပူၤကွံာ် တၢ်ပာ်ဖျါ တၢ်ပာ်ဖျါနီၤ အပူၤ ကွဲးဝဲဒၣ်ဒ်အံၤ, ဆၢကတီၢ်ခဲအံၤ လၢပှၤသဝီဖိ လၢအမ့ၢ်ဝဲကမျၢၢ် လၢကမျၢၢ်နီၤ အဖီခိၣ် တၢ်မၤတလၢကွံာ်ဝဲတၢ်စုဆူၣ်ခီၣ်တကး တလၢကွံာ် တၢ်စုဆူၣ်ခီၣ်တကး တလၢကွံာ်ဝဲအခၢၣ်အံၤ တၢ်ဂ့ၢ်လၢအကဲထီၣ်သးအံၤတဖၣ် တၢ်လီၢ်ဟီၣ်ကဝီၤ ဖဲဒဝဲၢ်မုၢ်ထီၣ်ကလံၤထံး ပှၤသဝီဖိလၢအမ့ၢ်ဝဲဒၣ်အူစၢ်နံၤ, အကိးဒၣ်အူစၢ်နံၤ, ခံတဂၤန့ၣ် အူသၣ်က့ၤ, သၢတဂၤန့ၣ် အူမ့ၢ်လွံၢ် သၢဂၤအံၤ KTLA စးကစီသုးက့သုးရ့ၣ်သၢ, စးကစီသုးက့သုးရ့ၣ်သၢ ဖီၣ်ဝဲသ့ၣ်ဝဲဒၣ်ဖဲလါအီးကထိဘၢၣ် 2 သီ 2024 အနံၤန့ၣ်လီၤ. ဖဲန့ၣ်ဝံၤအလီၢ်ခံနီၤ တုၤဝဲဆၢကတီၢ်ဖဲလါအီးကထိဘၢၣ် 8 သီ 2024 အနံၤန့ၣ် ပှၤသၢဂၤန့ၣ် ဘၣ်တၢ်မၤသံကွံာ်ဝဲဒၣ်ဒီး ဘၣ်တၢ်လဲၤထံၣ်န့ၢ်က့ၤဝဲအသံကၠိၣ်တဖၣ်ဖဲ KTLA စးကစီသုးက့သုးရ့ၣ်သၢ တၢ်သမံသမိးက့ၤအကပၤန့ၣ်လီၤ. တၢ်ဂ့ၢ် ဟီၣ်ကဝီၤပှၤတၢ်ပၢၢ်ဆၢဖိကရၢအဂၤတဖၣ်သ့ၣ်ညါထွဲဝဲဒၣ်စ့ၢ်ကီးန့ၣ်လီၤ. န့ၣ် DMSC ဒဝဲၢ်တၢ်ပာ်ဖျါအပူၤကွဲးဝဲဒၣ်ဒ်န့ၣ်န့ၣ်လီၤ. အခဲအံၤ ပှၤကမျၢၢ်ပတီၢ်မုၢ်ဖိလၢအဘၣ်တၢ်မၤသံ တၢ်မၤဝဲတၢ်စုဆူၣ်ခီၣ်တကး တလၢ လၢကမျၢၢ်တဖၣ်အံၤအဖီခိၣ် တလၢအခၢၣ်တဖၣ်အံၤ ပှၤလၢအမၤသံတၢ် မၤသံကမျၢၢ်တဖၣ် ဆၢကတီၢ်တုၤခဲအံၤဒၣ်လဲာ် KTLA စးကစီသုးက့သုးရ့ၣ်သၢ အပှၤဘၣ်မူဘၣ်ဒါတဖၣ် ဘၣ်ဃးတၢ်ဂ့ၢ် တၢ်ကဲထီၣ်သးအံၤ တၢ်ဘှါရှဲဝဲတၢ်ဂ့ၢ်တၢ်ကျိၤတအိၣ်နီတမံၤဒံးဘၣ်န့ၣ် ဒဝဲၢ်သဘ့ၣ်ကီၢ်မတံၤအဖွဲ့ စံးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဆၢကတီၢ်ဖဲအပူၤကွံာ် 2023 လါဒံၣ်စဲဘၢၣ် 18 သီအဆၢကတီၢ်နာ်က့ ဘျံးဒဝဲၢ်ကီၢ်ရ့ၣ် လၢအမ့ၢ်ဝဲဒၣ် ယ့ဖၠူၣ်ကီၢ်ဆၣ်ဒီး ကလ့ၣ်အီၣ်ကီၢ်ဆၣ်အဆၢ လၢဖးဒိၣ်သဝီ ပှၤသဝီဖိလၢအလဲၤဃုဖံးဃုမၤသၢဂၤ KTLA သုးရ့ၣ်ခံသုးဒ့ယဲၢ် အပှၤတဖၣ်ဖီၣ်ဝဲ သဝီဖိတဖၣ်အံၤစ့ၢ်ကီးဝံၤ မၤသံကွံာ်ဝဲရဲၣ်ရဲၣ်စၢၢ်စၢၢ်ဒီး ပာ်ထီၣ်ဝဲကမျၢၢ်တဖၣ်အတၢ်ကမၣ်လၢ တဲဝဲလၢအမ့ၢ်ပှၤလၢအဆှၢဝဲတၢ်ကစီၣ်တဖၣ်ဆူသုးမီၤစိရိၤအအိၣ်န့ၣ်လီၤ. တၢ်ဂ့ၢ်အံၤ ဒဝဲသဘ့ၣ်ကီၣ်မတံၤတၢ်ပာ်ဖျါအပူၤ ကွဲးဖျါထီၣ်ဝဲဒၣ်ဒ်အံၤ, ဘၣ်ဃးဒီးတၢ်ကဲထီၣ်သး ဘၣ်ဃးတၢ်မၤသံပှၤဟီၣ်ကဝီၤသဝီဖိတဖၣ်အံၤအဖီခိၣ်န့ၣ် ဒဝဲသဘ့ၣ်ကီၣ်မတံၤအပှၤမၤတၢ်ကရၢတဖၣ်မၤန့ၢ်ဝဲ တၢ်ဂီၤမူ တၢ်ဂီၤ တၢ်ဖီၣ်ဒီးတၢ်အုၣ်ကီၤသးအလၢအပှဲၤ လီၤတံၢ်လီၤဆဲး လၢ KTLA အပှၤသုးဖိတဖၣ် အတၢ်မၤသံတၢ်ရၢရၢစၢၢ်စၢၢ်အံၤ ပှၤလၢအပၣ်ဃုာ်လၢပှၤအကျါပှၤမၤသံတၢ် KTLA သုးဖိတဂၤ အၢၣ်လီၤဝဲဒီးပာ်ဖျါဃုာ်ဝဲဒီးတၢ်ဂီၤမူတၢ်ဂ့ၢ်တဖၣ်ခဲလၢာ်န့ၣ် ကမံးတံာ်တဖၣ်ဒိးန့ၢ်ဘၣ်ဝဲခဲလၢာ်လံဒီး ဆၢကတီၢ်ခဲအံၤဘၣ်ဃးဒီး ဘျ့ဒဝဲၢ်ကီၢ်ရ့ၣ် သဘ့ၣ်ကီၣ်မတံၤတဖၣ်စံးဝဲ KTLA ဆၣ်ကဆီသုးက့ တၢ်မၤအံၤအဖီခိၣ် ဒီးတၢ်ထုးထီၣ်ဘိးဘၣ်ရၤလီၤတၢ်ဂ့ၢ်အံၤအဖီခိၣ် တၢ်ကူးသံကွၢ် ဂုာ်ကျဲးစၢး ဆဲးကျိးဒီး KTLA ခိၣ်နၢ်တဖၣ် တုၤလၢဆၢကတီၢ်ခဲအံၤဒၣ်လဲာ် တၢ်စံးဆၢက့ၤတၢ်တအိၣ်နီတမံၤဒံးဘၣ်. ဘၣ်ဃးဒီးတၢ်ပာ်ဖျါထီၣ်က့ၤတၢ်ဂ့ၢ်န့ၣ် ဒဝဲသဘ့ၣ်ကီၣ်မတံၤထုးထီၣ်ဝဲ တၢ်ကစီၣ်လၢအမ့ၢ်အတီန့ၣ်လီၤ. ဘၣ်ဃးဒီးပှၤတၢ်ပၢၢ်ဆၢကရူၢ်ကရၢတဖၣ် ပၣ်ဃုာ်ဒီး KTLA မ့ၢ်ဂ့ၤ ပှၤဖီၣ်စုကဝဲၤတဖၣ်လၢကမျၢၢ်ထံဖိကီၢ်ဖိ အဖီခိၣ်တၢ်မၤဝဲတၢ်စုဆူၣ်ခီၣ်တကး ထလၢကွံာ်အခၢၣ်အံၤ မ်ပကဂုာ်ကျဲးစၢးတြီသကိး လၢၤပသးသုတမၤတၢ်ဒ်အံၤလၢၤတဂ့ၤန့ၣ် ဒီးပကထီဒါသကိးတၢ်မၤတၢ်စုဆူၣ်ခီၣ်တကးလၢကမျၢၢ်တဖၣ်အံၤအဖီခိၣ်န့ၣ် ဒဝဲၢ်ကီၢ်စၣ် ဒဝဲၢ်ကီၢ်ရ့ၣ် သဘ့ၣ်ကီၣ်မတံၤ ကမံးတံာ်တဖၣ် လၢအမ့ၢ် DMC ဒဝဲၢ် DEMC ဒဝဲၢ် အတၢ်ကရၢကရိအပှၤတဖၣ်ဆီၣ်သခူထီၣ်ဝဲဒီးစံးဝဲဒ်န့ၣ်အသိးစ့ၢ်ကီးန့ၣ်လီၤ. ခီပညီတၢ်ကဲထီၣ်သးနီၤ လၢအဝဲ ပကတဲလၢပှၤသုးဖိအကျါယါန့ၣ်မ့ၢ်နီၤ အဃိသတးတၢ်ဂ့ၢ်တၢ်ကျိၤခါဒီး ကဘၣ်မ့ၢ်လၢ ခိၣ်နၢ်သ့ၣ်တဖၣ်ကဘၣ်ကွၢ်ရှဲဝဲလီၤမ့ၢ်နီၤ တၢ်တခါန့ၣ်ဒုး ပကျဲကဲကမျၢၢ်သ့ၣ်န့ၣ်လဲၤပၣ်ဃုာ်ဒီးပှၤကျါတသ့ဘၣ်နီၤ. ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤနီၤ ကလုာ်ဒူၣ်ဖီၣ်စုကဝဲၤကရူၢ်ကရၢသ့ၣ်တဖၣ် မ့ၢ်ဖီၣ်စုကဝဲၤဒီးဃ့ထီၣ်နီၢ်ကစၢ်အတၢ်လိၣ်ဘၣ်န့ၣ် တမ့ၢ်လၢန့ၢ်ဝဲကသ့ဘၣ်န့ၣ် အဝဲဒၣ်မီၤစိရိၤအခိၣ်အနၢ်စံးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒၣ်ဒ်အံၤ ကလုာ်ဒူၣ်ဖီၣ်စုကဝဲၤကရူၢ်ကရၢသ့ၣ်တဖၣ် မ့ၢ်ဖီၣ်စုကဝဲၤဒီးဃ့ထီၣ်နီၢ်ကစၢ်တၢ်လိၣ်ဘၣ်န့ၣ် တမ့ၢ်လၢန့ၢ်ကသ့ဘၣ်ဒီး တၢ်တဲသကိးတၢ်လၢထံရူၢ်ကီၢ်သဲး စီၤနီၢ်ခိၣ်လၢတၢ်မုာ်တၢ်ခုၣ်အပူၤန့ၣ် ကမ့ၢ်တၢ်အဆၢတခါလၢ ကဘှါရှဲဝဲဒၣ်တၢ်သဘံၣ်သဘုၣ်ဒီး မ့ၢ်ဖီၣ်စုကဝဲၤဒီးဃ့ထီၣ်နီၢ်ကစၢ်တၢ်လိၣ်ဘၣ်န့ၣ် မၤပိာ်ထွဲစၢၤဝဲတသ့ဘၣ်အဂ့ၢ် သုးကီၣ်ကးအခိၣ်မ့ၢ်အီၤလဲၣ် တဲလီၤဝဲဒၣ်ဖဲလါအီးကထိဘၢၣ် 15 သီ အနံၤလၢအလီၤဘၣ်ဝဲဒၣ်ထံလီၢ်ကီၢ် ထံကီၢ်လီၢ်ဒီဘ့ၣ် ထံလီၢ်ကီၢ်ပူၤဒီဘ့ၣ် ထံကီၢ်လီၢ်ဒီဘ့ၣ် တၢ်ပတုာ်တၢ်ခး အလံာ်ဃံးဃာ် NCA ပှဲၤထီၣ်ဝဲဒၣ် 9 နံၣ်အတၢ်ရဲၣ်တၢ်ကျဲၤအပူၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲလူၤပိာ်မၤထွဲမ့ၢ်တန့ၢ်ဘၣ်န့ၣ် ဒ်ပဘိးဘၣ်ရၤလီၤပတၢ်အိၣ်ဆၢထၢၣ်လၢသုးမီၤစိရိၤသနူကဘၣ်လီၤပှီၢ်ကွံာ်ဝဲလၢထံကီၢ်ဒီတဘ့ၣ်အံၤအပူၤအဂီၢ်န့ၣ် တၢ်လၢအဝဲသ့ၣ်ဘၣ်မၤဝဲဒီးကြၢးမၤဝဲတဖၣ် ကစဲးမၤဝဲအဂ့ၢ်န့ၣ် KNU ကညီဒီကလုာ်စၢဖှိၣ်ကရၢအပှၤကတိၤတၢ်ပၢ ပဒိၣ်စီၤကျၢၤစ့စံးဝဲဒ်အံၤန့ၣ်လီၤ. အဝဲစံးဝဲလၢ အိၣ်ဒၣ်တခါလၢ အဝဲလူၤပိာ်မၤထွဲဝဲမ့ၢ်တသ့ဘၣ်န့ၣ် ဒ်ပတၢ်မၤအိၣ်လၢ သုးမၤစိကဘၣ်လီၤမၢ်ကွံာ် သုးမီၤစိရိၤကဘၣ်လီၤမၢ်ကွံာ်လၢထံကီၢ်တဘ့ၣ်အံၤအပူၤအသိးန့ၣ် ပအဲၣ်ဒိးတဲလၢပတၢ်မၤအိၣ်န့ၣ် ပကစဲးမၤလီၤဒီး တကးဒံးဘၣ် အဝဲမၤထွဲဝဲမ့ၢ်တသ့ဘၣ်အဖီခိၣ်န့ၣ် ပဝဲစ့ၢ်ကီးဒ်ပဘိးဘၣ်ရၤလီၤတ့ၢ်ပာ်ပတၢ်အိၣ်ဆၢထၢၣ်အိၣ်ဝဲအသိး ပအိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ ပကစဲးမၤပတၢ်မၤဒီး တၢ်လၢပကြၢးမၤသ့ၣ်တဖၣ် ကမၤအီၤခဲလၢာ်န့ၣ် အဂ့ၢ်န့ၣ်စံးဝဲဒၣ်န့ၣ်လီၤ. ခီပညီလၢ KNU တပၤဒီး အဝဲ ဒ်တၢ်မၤအိၣ်အသိးဒီးပှၤကမၤလီၤမ့ၢ်နီၤ မီၤစိရိၤတကပၤဘှီစဲးမ့ၢ်တသ့ဘၣ်န့ၣ် တကတီၢ်ဃီသုးကီၣ်ကးမၤလၤကပီၤဝဲ NCA ပှဲၤထီၣ်ခွံနံၣ်ဒ်န့ၣ် ဒ်သိးကဟံးန့ၢ်ဝဲထံရူၢ်ကီၢ်သဲးအတၢ်ဘၣ်ဘျုးအဂီၢ်အမဲာ်ညါ ဒ်သိးကပူၤဖျဲးထီၣ်လၢ တၢ်ကီတၢ်ခဲလၢအဘၣ်ကွၢ်ဆၢၣ်မဲာ်ဝဲဖဲတၢ်တခီၣ်ခါခဲအံၤသ့ၣ်တဖၣ်အပူၤ ကသ့အဂီၢ်သူဝဲဒၣ်ကျိၤကျဲအံၤလီၤအဂ့ၢ်န့ၣ် ပဒိၣ်စီၤကျၢၤစ့တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်သုးကီၣ်ကးအခိၣ်မ့ၢ်အီၤလဲၣ် အတၢ်ကတိၤလီၤတၢ်အသိးန့ၣ် ထံကီၢ်လၢအဂံၢ်ဆူၣ်တဖၣ်အတၢ်ဖီၣ်ပျံၤအဃိ ထံလီၢ်ကီၢ်ပူၤတၢ်ဂၢၢ်တၢ်ကျၢၤ ထံလီၢ်ကီၢ်ပူၤတၢ် ဂၢၢ်တကျၢၤဘၣ်အိၣ်ထီၣ် ကလုာ်ဒူၣ်ဖီၣ်စုကဝဲၤကရူၢ်တဖၣ်ဃုပၣ်ဂီၢ်လၢ သုးမုၢ်ဒိၣ် တၢ်မဒီး အတၢ်တီခိၣ်ရိၣ်မဲထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ် လၢတၢ်ကမၤပျီမၤရှဲကွံာ်ပှၤပူထီၣ်လီထီၣ်တၢ်အဂီၢ် ထံဖိကီၢ်ဖိတဖၣ်ကပၣ်ဃုာ်မၤသကိးတၢ်ဒီး တၢ်မဒီးအဂ့ၢ် လၢတၢ်ကမၤရှဲလဲကွံာ်ထံလီၢ်ကီၢ်ပူၤတၢ်ပူထီၣ်လီထီၣ်တၢ်တဖၣ်အဂီၢ်န့ၣ် တၢ်လၢအဘၣ်စဲးမၤသ့ၣ်တဖၣ် သုးမုၢ်ဒိၣ်တၢ်မဒီးကစဲးမၤဝဲဒၣ်အဂ့ၢ်န့ၣ် စံးဝဲဒၣ်ဒ်န့ၣ်စ့ၢ်ကီးလီၤ. မ့ၢ်အီၤလဲၣ်မ့ၢ်နီၤ လၢထံကီၢ်ဒီတဘ့ၣ်တၢ်ပတုာ်တၢ်ခးအလံၤဃံဃာ် NCA ပှဲၤထီၣ်ခွံနံၣ်န့ၣ် ကလုာ်ဒူၣ်ဖီၣ်စုကဝဲၤကရူၢ်ကရၢဒ်အမ့ၢ် ရၢခၢၣ်တၢ်ထူၣ်ဖျဲးပၣ်တံ ALP, democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA, ကညီတၢ်မုာ်တၢ်ခုၣ်ကီၣ်ကးကရၢ KNU KNLA Peace Council, လါဟူ Democratic စၢဖှိၣ်ကရၢ LUD, မိၢ်ကီၢ်သီပၣ်တံ MNSP ဒီး တၢ်က့ၣ်သူထီၣ်ယိၤဒိၣ်ကီၣ်ကး, တၢ်က့ၣ်သူထီၣ်ယိၤဒိၣ်ကီၣ်ကး RCSS ခိၣ်နၢ်ဒိၣ်ထီသ့ၣ်တဖၣ် လဲၤထီၣ်ပၣ်ဃုာ်ပၣ်ဂီၢ်ဝဲဒၣ်ဖဲ အဝဲဒၣ် တၢ်မၤဝဲ NCA အနံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လီၤတိၢ်လီၤဆီအဂုၤအဂၤဒ်တအိၣ်နီတမံၤ ဒီပုၢ်ဒီဝဲၢ် တဂီၤညါဒ်မ့ၢ်ဒၣ်ထဲလီၤမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်အိၣ်တမံၤမံၤအီၤကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤန့ၣ်လီၤ. ဂီၤနံၤဟါနၤလၢအဂ့ၤခဲလၢာ်ခဲဆ့တက့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. နၤလၢအဂ့ၤမ့ၢ်ဒီပုၢ်ဒီဝဲၢ် ဒီးတနီၤအိၣ်တကမ့ၢ်လၢဂီၤလၢအဂ့ၤ တနီၤအိၣ်ကမ့ၢ်နံၤလၢအဂ့ၤ လၢယအိၣ်ဒီးဂီၤလၢအဂ့ၤလီၤမ့ၢ်နီၤ. အဃိသတးဒီးနီၤ ပကပတုာ်တၢ်ဂ့ၢ်တၢ်ကျိၤတၢ်ကစီၣ်ဖဲလီၤနီၤ.